အမုၣ်သရၣ်သ့ၣ်တဖၣ်လီၤဘၣ်နီၤ. အဃိသတးဒီးတမ့ၢ်တၢ်တခါလၢ ပကဘၣ်စံးကတိၤဒိၣ်ဒိၣ်သွါသွါက့ၤဆိဘၣ်. အဃိဒၣ်ပကကတိၤသကိးဒီး ပကန့ၢ် ပကဟံးန့ၢ်သကိးတၢ်ဂံၢ်တၢ်ဘါလီၤဘၣ်နီၤ. ဘၣ်မနုၤအဃိသတးလဲၣ်န့ၣ် ပမ့ၢ်ဘၣ်ကွၢ်လၢပ Zoom တၢ်ဘူၣ်တၢ်ဘါန့ၣ် တသီတသီန့ၣ် အိၣ်ထီဘိလီၤ. တသီတသီအိၣ်ထီဘိ ဒီးတသီတသီစ့ၢ်ကီး ပှၤလၢအထီၣ်အိၣ်ဒၣ်ပှၤတဖုစ့ၢ်ကီးလီၤ. ဒ်လဲၣ်ခီလဲၣ်တဲတဘၣ် ထီၣ်ဖဲန့ၣ် လီၢ်ဖဲန့ၣ် သးဝံၣ်ဖဲန့ၣ် ဃ့ဘါထုကဖၣ်ယွၤဖဲန့ၣ်ဘၣ်နီၤ. အဃိသတးဒီးအဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်လၢပဂီၢ်စ့ၢ်ကီးန့ၣ်လီၤမ့ၢ်နီၤ. တဟါညါအံၤဒ်ပသရၣ်တဲအသိးဒုး တမ့ၢ်တၢ်မၤလိဘၣ်နီၤ, ပကတဲသကိးဘၣ်နီၤ, တၢ်လၢပနၢ်ပၢၢ်ဒီးပန့ၢ်ဘၣ်သ့ၣ်တဖၣ်နီၤ, ပကကတိၤသကိးစ့ၢ်ကီးန့ၣ်တက့ၢ်. ဒီးတဟါညါပထံၣ်ဘၣ်စ့ၢ်ကီး ပသရၣ်မုၣ်ဟဲဂ့ၤဆံ အဝဲနီၢ်ကစၢ်ဒၣ်ဝဲမ့ၢ်အုၣ်သးတဘျီတဘျီန့ၣ် ပဖံးကစၢ်ညၣ်ကစၢ်ကစၢ်အဝဲန့ၣ် ကစၢ်ယွၤဟ့ၣ်အီၤတၢ်ဆိၣ်ဂ့ၤတမံၤ လၢအဝဲအတၢ်အုၣ်သးန့ၣ်မ့ၢ် တၢ်တခါလၢ ဘၣ်ပသးဒီး ပန့ၢ်ဘၣ်စ့ၢ်ကီးတၢ်ဆိၣ်ဂ့ၤခီဖျိလၢပသရၣ်မုၣ်အတၢ်ဟ့ၣ်ခီဟ့ၣ်နီၤလီၤနီၤ. အနီၢ်ကစၢ်ဒၣ်ဝဲတဘျီတခီၣ်ဂဲၤဆၢထၢၣ်အုၣ်သး တဘျီတခီၣ် ပတထံၣ်ကဒီးကး တဘျီတခီၣ် အနီၢ်ကစၢ်ဒၣ်ဝဲဟ့ၣ်ခီဟ့ၣ်နီၤယွၤကလုၢ်ကထါ အဝဲ တြီမုၣ်ကီၤလံၢ်အကျဲဒုဒုလီၤ. အဃိသတးဒီးပသးခု ဒီးပထံၣ်ဘၣ်သရၣ်မုၣ်လီၤ. တဟါညါအံၤဘၣ် ပကတဲသကိးဘၣ်ဃိဒၣ် လါ December စ့ၢ်ခရံာ်အိၣ်ဖျဲၣ်ဘၣ်နီၤ. ယအဲၣ်ဒိးဃ့ကညးပသရၣ်မုၣ်ဟဲဂ့ၤဆံမ့ၢ်သ့ဘၣ်နီၤ, ဖဲပသရၣ်မုၣ်ဖးလံာ်စီဆှံအဆၢကတီၢ်န့ၣ် ပကကနၣ်သကိးဘၣ်နီၤ, လံာ်စီဆှံအတၢ်မ့ၢ်တၢ်တီတဲပှၤဒ်လဲၣ်, လံာ်စီဆှံ အကလုၢ်ကထါဝဲအံၤန့ၣ် မ့ၢ်အဲၣ်ဒိးကတိၤတၢ်ဒီးပှၤဒ်လဲၣ်ဘၣ်နီၤ. ဒီးတဟါညါအံၤန့ၣ် ပအဲၣ်ဒိးဃ့ကညးဘၣ်ပသရၣ်မုၣ်ဟဲဂ့ၤဆံ အဝဲကတိၤတၢ်အီၤန့ၣ် ပကနၣ်အီၤန့ၣ် ရှဲဒိၣ်တစဲးအဃိသတးဒီး ပအဲၣ်ဒိးမၢပသရၣ်မုၣ်ဖးန့ၢ်ပှၤလံာ်စီဆှံဖိဘၣ်နီၤ. အဝဲန့ၣ် လါ December အဃိသတး လံာ်လူၤကၣ်အဆၢဒိၣ် 2 ဘၣ်နီၤ. ကထီတစဲးနီၤ သရၣ်မုၣ်ဘၣ်ဆၣ်ဝံသးစူၤ ယဃ့ကညးလီၤ. လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢအဆၢဖိ 20 နီၤ. လံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 20 နီၤ. ပသရၣ်မုၣ်ကဖးဒီးပကကနၣ်သကိးနီၤ. သရၣ်မုၣ်ဝံသးစူၤ တၢ်ဘျုး. လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 20, ဒီးတၢ်မၤအသးလၢမုၢ်နံၤတဖၣ်န့ၣ် ကဲစၢ်အကူစတိာ်အကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ် အမံၤကဘၣ်ဆဲးလီၤအသးလီၤ. တၢ်ဆဲးလီၤအမံၤအံၤ ကဲထီၣ်ဆိဖဲစီၤကုရနံ မ့ၢ်ကီၢ်စူရံအပဒိၣ်ဖးဒိၣ်လီၤ. ဒီးပှၤလဲၤဆဲးလီၤအမံၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲခဲလၢာ်လီၤ. ဒီးစီၤယိၤသးန့ၣ် မ့ၢ်လၢစီၤဒၤဝံးအဟံၣ်ဖိ, ဒီးအစၢၤအသွဲၣ်ဒီး, ဒ်သိးအကဆဲးလီၤအမံၤ, ဒီးအမါနီၢ်မၤရံ လၢအဘၣ်တၢ်အဲၣ်တီဒီးအီၤလၢအအိၣ်ဒီးအဟုးအသးန့ၣ်ဒီး, လဲၤထီၣ်လၢကၤလံၤလါ လၢဝ့ၢ်နစၤရ့းအပူၤ, ဆူစီၤဒၤဝံးအဝ့ၢ်ကိးဝဲလၢဘ့းသလ့ဃ့ၣ်, အိၣ်လၢကီၢ်ယူဒၤလီၤ. ဒီးလၢအအိၣ်ဝဲဖဲန့ၣ် တၢ်မၤအသးလၢအမုၢ်အလါဘၣ်လၢအကဆံးစၢ်အဖိ, ဒီးဆံးစၢ်န့ၢ်အဖိပိာ်ခွါ, အဖိဝဲၢ်ကိပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပူမံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. ဒီးလၢကီၢ်အဝဲန့ၣ်အပူၤ, ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလူးတဂၤ ဆၢထၢၣ်လၢအဃၢၤ, ဒီးယွၤအလၤကပီၤကပိာ်ထီၣ်ဝးတရံးအီၤ ကပြုၢ်ကပြီၤသတးဒီး, အသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးအပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ်အိၣ်ထီၣ်သတူၢ်ကလာ် လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤ, ဒီးစံးဝဲဒၣ်, တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဒီးတုၤကလူးတဖၣ်က့ၤထီၣ်ကွံာ်လၢအအိၣ်ဆူမူခိၣ်ဒီး, တၢ်မၤအသးလၢပှၤကွၢ်သိတဖၣ်စံးလိာ်အသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤ လၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲတကူၣ်သ့ၣ်ချ့သဒံး, ဒီးထံၣ်န့ၢ်နီၢ်မၤရံ, ဒီးစီၤယိၤသး, ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီး တၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, အဝဲသ့ၣ်ဘိးဘၣ်သ့ၣ်ညါ ပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ် ကမၢကမၣ်လၢတၢ်လၢပှၤကွၢ်သိစံးဘၣ်တဲဘၣ်အီၤအဃိလီၤ. ဒီးတၢ်န့ၣ်တဖၣ်ခဲလၢာ် နီၢ်မၤရံတိၢ်န့ၢ်ဝဲ, ဒီးဆိကမိၣ်ဝဲလၢအသးလီၤ. ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲဒီးစံးထီၣ်ပတြၢၤ, စံးထီၣ်ပတြၢၤဒီးသးဝံၣ်ထီၣ်ယွၤလၢတၢ်လၢအနၢ်ဟူ, ဒီးထံၣ်ဘၣ်ခဲလၢာ်အဃိ, ဒ်တၢ်စံးဘၣ်အီၤအသိးန့ၣ်လီၤ. 20 ယၤကၠီသရၣ်ဒိၣ်. တၢ်ဘျုးဒိၣ်မးသရၣ်မုၣ် လၢဝဲပှဲၤဝဲဒိၣ်မးလီၤမ့ၢ်နီၤ. ဖဲပသရၣ်မုၣ်အဝဲဖးထီၣ်ဝဲဒၣ်လံာ်စီဆှံတဆၢအံၤန့ၣ်, ဝဲကိးနီၢ်ဂၤဒဲး ပကထံၣ်မှံသကိးဖဲပနီၢ်ဆံးအဆၢကတီၢ်မ့ၢ်ဂ့ၤ, ဖဲလါ December မ့ၢ်တုၤန့ၣ် တၢ်လီၢ်တနီၤနီၤဟီန့ၣ် ဖိသၣ် Sunday School ဖိသ့ၣ်တဖၣ် ဘၣ်တၢ်ဖးဖျါန့ၢ်လံာ်စီဆှံအဆၢနီၤ, ဒီးတနီၤနီၤန့ၣ် အဝဲသ့ၣ်ဘၣ်ဒုးနဲၣ်တၢ် ယသ့ၣ်နီၣ်ထီၣ်က့ၤပသရၣ်ဆိ ပှၤကိးနီၢ်ဂၤဒဲး ပသ့ၣ်ညါဝဲဟဲတုၤကီၢ်အမဲရကၤ အဝဲတဲဝဲဒၣ်ဒီး လၢအတၢ်အိၣ်မူပူၤန့ၣ် မ့ၢ်တုၤလၢလါ December န့ၣ် တၢ်လၢဘၣ်မၤဖဲ Sunday School အိၣ်ဒီး ဘၣ်မၤမနုၤလဲၣ်န့ၣ် တမ့ၢ်စီၤယိၤသးဘၣ်ဒီး တမ့ၢ်စ့ၢ်ကီး ပှၤကွၢ်သိဘၣ်ဒီး အဝဲဘၣ်ကဲဝဲဒၣ် ကသ့ၣ်ယီၢ်ဖိလၢဘၣ်ပူဝဲဒၣ်နီၢ်မၤရံ ကိးနံၣ်ကိးနံၣ်လီၤ. အဝဲတဲဝဲန့ၣ်ဒီး ပသ့ၣ်နီၣ်ထီၣ်နီၤ ခီပညီန့ၣ် ဖဲပနီၢ်ဆံးဆၢကတီၢ်န့ၣ် တၢ်သ့ၣ်တဖၣ်န့ၣ် တနီၤနီၤပဘၣ်ဒုးနဲၣ်နီၤ, ပဘၣ်ဒုးနဲၣ် ပကပာ်ဖျါထီၣ်ဝဲဒၣ်ခရံာ်အိၣ်ဖျဲၣ် အမုၢ်နံၤအဂ့ၢ်အကျိၤသ့ၣ်တဖၣ်, ဒီးပှၤမ့ၢ်တဲပှၤကိးနံၣ်ကိးနံၣ် သုကွၢ်ဝဲန့ၣ် တယိၤ တယိၤစ့ၢ်ကီးဘၣ် တုၤပသးနံၣ်လါစ့ဒီးဘၣ်, ပှၤမ့ၢ်ဒုးနဲၣ်ပှၤန့ၣ် ပကွၢ်မုာ်လီၤနီၤ, တဘျီခီနကွၢ်န့ၣ် နီၢ်နီၢ်တခီန့ၣ် ကဘၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်မံလၢ နွါတဲကုပူၤကျီၢ်အဆၣ်လီၤနီၤ. ဘၣ်ဆၣ်ပှၤနဲၣ်တၢ်မံကမၤကဘၣ်လီၤနံၤဟီ, တမ့ၢ်တၢ်သူၣ်အုးသးအုး နကဘၣ်နံၤထွဲ နကဘၣ်မၤဒ်လဲၣ်ဒ်န့ၣ်စ့ၢ်ကီးမ့ၢ်နီၤ, တၢ်ဒုးနဲၣ်ဒုးအိၣ်ကလုာ်ကလုာ်. အဃိသတးဒီး တနံၤတဘျီပှၤမ့ၢ်ဒုးနဲၣ်ဝဲဒၣ်ခရံာ်အိၣ်ဖျဲၣ်အဂ့ၢ်ဝဲန့ၣ် လၢပဂီၢ်န့ၣ် မ့ၢ်တၢ်တခါလၢ ပသ့ၣ်ညါသနာ်က့ပအဲၣ်ဒိးကွၢ်, ပသ့ၣ်ညါသနာ်က့ အဝဲသ့ၣ်ကဒုးနဲၣ်ဒ်လဲၣ်, ဒီးပနီၢ်စၢ်ဒၣ်ဝဲတုၤနံၤဆၢကတီၢ်ညါဒၣ်လဲာ် ပသူၣ်ပိၢ်သးဝးလီၤ. အဃိသတးဒီးမုၢ်တဟါညါအံၤန့ၣ် လၢလံာ်စီဆှံတဆၢအဖီခိၣ်န့ၣ် အခိၣ်တီဖိလၢပယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် လၢနဂီၢ် ခရံာ်အိၣ်ဖျဲၣ်မ့ၢ်ဒ်လဲၣ်. လၢနဂီၢ် ခရံာ်အိၣ်ဖျဲၣ်မ့ၢ်ဒ်လဲၣ်. ဖဲပသရၣ်မုၣ်ဖးထီၣ်လံာ်စီဆှံအဆၢကတီၢ်န့ၣ် ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 2 အဆၢဖိ 10 စံးဝဲဒၣ်, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. လံာ်စီဆှံတဆၢအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဝဲအံၤန့ၣ် မ့ၢ်ဝဲဒၣ် တၢ်လီၤဘီလီၤမုၢ်လၢပဝဲပှၤစူၢ်က့ၤနာ်က့ၤတၢ်ဖိအဂီၢ်တကးဒံးဘၣ် ပှၤဟီၣ်ခိၣ်ဖိခဲလၢာ်အဂီၢ်. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢ မူခိၣ်ကလူးတဲဝဲဒၣ်ပှၤကွၢ်သိသ့ၣ်တဖၣ် တၢ်သးခုဖးဒိၣ်အကစီၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, လၢပဂီၢ်ဘၣ် ခရံာ်အိၣ်ဖျဲၣ်လၢပဂီၢ် မ့ၢ်ပကစံးဒ်လဲၣ်. တၢ်ဂ့ၢ်တၢတဘီ, ခရံာ်အိၣ်ဖျဲၣ်ဖဲဟီၣ်ခိၣ်ပှဲၤဒီးတၢ်ကီတၢ်ခဲအဆၢကတီၢ်. နီၣ်ဂံၢ်တၢ, ခရံာ်အိၣ်ဖျဲၣ်ဖဲဟီၣ်ခိၣ်ပှဲၤဒီးတၢ်ကီတၢ်ခဲအဆၢကတီၢ်. ပမ့ၢ်ကွၢ်က့ၤလံာ်စီဆှံတဲဝဲဒၣ်, နီၢ်နီၢ်တခီန့ၣ် ပှၤယူဒၤဖိမ့ၢ်ဂ့ၤ, ပှၤရိမ့ၤဖိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ဂ့ၢ်တၢ်ကျိၤအါမးနီၤ. ဘၣ်ဆၣ်သနာ်က့ဒီး ကဲစၢ်အီကူစတူးအကလုၢ်, ခီပညီန့ၣ် ရိမ့ၤပှၤသၢတၢ် စီၤပၤအကလုၢ် လီၤတဘီန့ၣ် မတၤမး ထီဒါတသ့ဘၣ်. ခီပညီန့ၣ် သုဘၣ်ဆဲးလီၤသုမံၤလီၤ. တၢ်ဆဲးလီၤပမံၤလီၤ. ပမ့ၢ်တဲလၢပယီၤကျိာ်န့ၣ် သန်းခေါင်စာရင်း နီၤ. အဃိသတးဒီး ဘၣ်မနုၤအဃိ ကဲစၢ်အဝဲန့ၣ်ဘၣ်ထၢဝဲဒၣ်လဲၣ်န့ၣ် အဝဲစ့ၢ်ကီးဘၣ်, အဝဲပၢဝဲဒၣ် ရိမ့ၤ, ဖဲန့ၣ်ဆၢကတီၢ်န့ၣ် ရိမ့ၤ ဒိၣ်စိဆၢကတီၢ်, ဘၣ်ဆၣ်ဒီးအနီၢ်ကစၢ်ဒၣ်ဝဲအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤလီၤ. ဘၣ်ဆၣ်ဒီးအနီၢ်ကစၢ်ဒၣ်ဝဲသ့ၣ်ညါလီၤအသးလၢဟါ, ယကဘၣ်ထၢလီၤတံၢ်ပှၤမံၤစရီ, ပှၤထီဒါယၤအိၣ်ပှဲၤဂၤလဲၣ်, ပှၤထီဒါယၤအိၣ်ပှဲၤကလုာ်လဲၣ်, မတၤသ့ၣ်တဖၣ်န့ၣ် အဲၣ်ယၤလဲၣ်, မတၤသ့ၣ်တဖၣ်န့ၣ် တပိာ်ထွဲယခံလဲၣ်, အဝဲဒိးသ့ၣ်ညါဘၣ်မနုၤလဲၣ်. အဝဲစ့ၢ်ကီးအိၣ်ဒီးသးတၢ်ကိၢ်တၢ်ဂီၤဖးဒိၣ်, အဝဲပၢဝဲဒၣ် ပှၤရိမ့ၤဖိဖဲန့ၣ်အဆၢကတီၢ်ဒၣ်လဲာ်န့ၣ် အသးညါပူၤန့ၣ် ပှဲၤဒီးတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ တၢ်ပျံၤတၢ်ဖုးလီၤ. အဝဲန့ၣ် ပမ့ၢ်ကွၢ်က့ၤလၢ ပှၤဒိၣ်စိဒိၣ်ကမီၤ စီၤပၤဒၣ်လဲာ်န့ၣ် ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆၢကတီၢ်န့ၣ် အဝဲဘၣ်ကိၢ်ဘၣ်ဂီၤ. ဒ်န့ၣ်အသိး ပမ့ၢ်ကွၢ်က့ၤ စီၤပၤဟ့ရိာ်, စီၤပၤဟ့ရိာ်န့ၣ်မ့ၢ်ပှၤတဂၤလၢအပၢဝဲဒၣ် ဘၣ်ထွဲဒီးကၤလံၤလါ အဘၢၣ်ကဝီၤဝဲန့ၣ် အဘၣ်ပၢဝဲဒၣ် ဖဲပှၤတဲအီၤလၢကစၢ် ပှၤအုၣ်က့ၤခီၣ်က့ၤတၢ်အိၣ်ဖျဲၣ်ဘျီဃီန့ၣ် အဝဲ ဆ့ၣ်နီၤတသ့ ဆၢထၢၣ်တသ့ အဝဲစ့ၢ်ကီး အသးတမုာ်တခုၣ်ဘၣ် ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်န့ၣ်. ဒ်န့ၣ်အသိး ပမ့ၢ်ဘၣ်ကွၢ်စ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လၢ ဖဲန့ၣ်စိၤဆၢကတီၢ်န့ၣ် ဘၣ်တၢ်ထၢဝဲဒၣ်မံၤစရီ, ပအိၣ်လၢကီၢ်အမဲရကၤန့ၣ် ပမ့ၢ်ဘၣ်လဲၤဟ့ၣ်မဲန့ၣ် ပဂီၢ်ညီလီၤ, ပလဲၤလၢပကပိာ်ကပၤဒီးပတၢ်နုာ်လီၤ. ဘၣ်ဆၣ်အဝဲသ့ၣ်န့ၣ် ကဘၣ်လဲၤလၢအမံၤလၢ်သ့ၣ်တဖၣ် ဘၣ်က့ၤဆူအလီၢ်ကျဲ ဘၣ်က့ၤဆူအအိၣ်လီၢ် ဘၣ်က့ၤတၢနုာ်က့ၤအမံၤစရီ. ပမ့ၢ်ဘၣ်ကွၢ် ပထံၣ်ဘၣ်လၢ နီၢ်မၤရံစီၤယိၤသး အဝဲသ့ၣ်ဘၣ်လဲၤဝဲဒၣ် ဖဲအဝဲသ့ၣ်အိၣ်လီၢ်န့ၣ် ထဲနုာ်တသ့ဧါ, တသ့ဘၣ်, ဘၣ်က့ၤဒၣ်လၢအအိၣ်လီၢ်လီၤ. အလၢ်လၢ်တၢ်တခါ အနီၢ်ကစၢ်ဒၣ်ဝဲကီခဲတကးဒံးဘၣ် နီၢ်မၤရံအနီၢ်ကစၢ်ဒၣ်ဝဲအိၣ်ဒီး အဟုးအသးလၢတၢ်ကီတၢ်ခဲအပူၤလီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်စ့ၢ်ကီး ပှၤကိးနီၢ်ဂၤဒဲး ပျံၤတၢ်ဖုးတၢ်လီၤ. ဘၣ်မနုၤအဃိသတးလဲၣ် ပမ့ၢ်ဘၣ်ကွၢ် ဒ်သိးပသရၣ်မုၣ်ဖး ပထံၣ်ဘၣ်ပှၤဂၤသိသ့ၣ်တဖၣ်ထံၣ်တၢ်ကပီၤဘၣ်မနုၤ ပျံၤတၢ်လီၤ. အဃိသတးဒီးတၢ်ဂ့ၢ်တၢတထံၣ် လၢပအဲၣ်ဒိးဟ့ၣ်ဂံၢ်ဘါလိာ်သကိးသးန့ၣ် ခရံာ်အိၣ်ဖျဲၣ် ဖဲဟီၣ်ခိၣ်ပှဲၤဒီးတၢ်ကီတၢ်ခဲအဆၢကတီၢ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤဃုထၢအဖိခွါ ဒ်သိးကဟဲဒီးဟ့ၣ်က့ၤပှၤ တၢ်သူၣ်မံသးမံ တၢ်သူၣ်ခုသးခု ဒုးထူၣ်ဖျဲးထီၣ်က့ၤပှၤလၢတၢ်ကီတၢ်ခဲအဆၢကတီၢ်အဃိသတးဒီး ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်န့ၣ် ဟီၣ်ခိၣ်န့ၣ် ပှဲၤဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘီ တၢ်ဘၣ်မုာ်ဘၣ်မးအဆၢကတီၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, နၤယၤ နၤအံၤဆၢကတီၢ်ညါအံၤ လၢပဂီၢ် Christmas မၤသးဒ်လဲၣ်. ဒ်ပတဲတ့ၢ်လံအသိးနီၤ, လၢမုၢ်ကပယီၤထီၣ်ဒီးပှၤသံတဂၤဝံၤတဂၤလီၤ, ပမ့ၢ်ကတုၤစံးလဲၣ်နီၤ ပဆၢကတီၢ် အဃိသတးဒီး ပမ့ၢ်ဘၣ်ကွၢ်ဒူၣ်ဖိထၢဖိသ့ၣ်တဖၣ် ဘၣ်ဘူၣ်ဘၣ်မးအမဲာ်ထံဘၣ်ယွၤ. ကဲ, ပမ့ၢ်ဘၣ်ကွၢ်လၢကီၢ်ပယီၤ ကီၢ်ပယီၤခဲအံၤန့ၣ် ဒူသဝီဟးဂီၤလဲၣ်. သုးမုၢ်သံၣ်ဘိ ပထံၣ်ဘၣ်တၢ်ကီတၢ်ခဲ ပှၤဘၣ်ဃ့ၢ်မှံဟးဖျိး တၢ်အီၣ်တၢ်အီတအိၣ် တၢ်ကွၢ်ဆၢၣ်မဲာ်တအိၣ် Christmas ခဲအံၤဆၢကတီၢ် လၢပဒူသဝီ ပထံဖိကီၢ်ဖိသ့ၣ်တဖၣ်အဂီၢ်မးဒ်လဲၣ်. တမ့ၢ်တၢ်မုာ်ဘၣ်. ကဲ ပမ့ၢ်ဘၣ်ကွၢ်လၢကီၢ်ပယီၤဝ့ၢ်ညါပူၤ, ခဲပှၤဘၣ်ဃ့ၢ်မှံဟးဖျိး ပှၤသးစၢ်တအိၣ်လၢဝ့ၢ်ညါပူၤလၢၤဘၣ်. မိၢ်ပၢ်သ့ၣ်တဖၣ်မဲာ်ထံဘၣ်ယွၤ, ဒီးပှၤကိးနီၢ်ဂၤဒဲးပှဲၤဒီးတၢ်သူၣ်အုးသးအုးတကးဒံးဘၣ် ကီၢ်ပယီၤပဒိၣ်တဲဝဲဒၣ်ဒ်လဲၣ်. အဝဲသ့ၣ်ကဃုထၢထီၣ်ခိၣ်နၢ်သီလီၤ. ပသ့ၣ်ညါလီၤ အဝဲသ့ၣ်လီတၢ်လီၤ. ဘၣ်ဆၣ်ဒီး ပှၤကိးနီၢ်ဂၤဒဲးအသးညါပူၤန့ၣ် တၢ်တမုာ်တခုၣ်ဘၣ်, နမ့ၢ်တတၢနုာ်လၢတၢ်ကီကဘၣ်နၤ, နမ့ၢ်တၢနုာ်လၢနတအဲၣ်ဘၣ်, တၢ်သ့ၣ်တဖၣ်န့ၣ်အိၣ်ထဲတၢ်ကီတၢ်ခဲအဆၢကတီၢ်လီၤ. အဃိသတးဒီး တၢ်ဂ့ၢ်တၢတထံၣ်လၢ ပအဲၣ်ဒိးဟ့ၣ်ဂံၢ်ဘါက့ၤယွၤအပှၤဂီၢ်မုၢ်, ကစၢ်လၢကဟ့ၣ်ဝဲဒၣ် တၢ်ခုၣ်တၢ်မုာ်တၢ်သူၣ်ဖှံသးညီတဂၤန့ၣ် ဟဲအိၣ်ဖျဲၣ်ထီၣ်ဖဲတၢ်ကီတၢ်ခဲအဆၢကတီၢ်လီၤ. အဝဲန့ၣ်မ့ၢ်တၢ်ဂ့ၢ်တခါလၢဟ့ၣ်ဂံၢ်ဘါက့ၤပှၤ, ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤသးအိၣ်ဒုးသ့ၣ်ညါပှၤလၢ တၢ်သူၣ်ခုသးခုတၢ်သူၣ်မံသးမံန့ၣ် ဟဲဒၣ်လၢအအိၣ်လီၤ. ပှၤကွဲးလံာ်တဂၤတဲဝဲဒၣ်န့ၣ် စီၤပၤတဂၤန့ၣ် အဝဲတဲလီၤဝဲဒၣ်အပှၤထံဖိကီၢ်ဖိလၢ ယအဲၣ်ဒိးလိၣ်ဆဲးဝဲဒၣ် တၢ်မုာ်တၢ်ခုၣ် တၢ်ဂီၤ ပှၤလၢအတ့တၢ်ဂီၤအဖျဲးကတၢၢ်တဂၤ မ့ၢ်ဘၣ်ယသး လၢအဝဲတ့ဝဲဒၣ်တၢ်ဂီၤအခိၣ်တီလၢမ့ၢ်ဝဲဒၣ်တၢ်မုာ်တၢ်ခုၣ်အခိၣ်တီဝဲ မ့ၢ်ဘၣ်ယသးတဂၤန့ၣ် ယကဟ့ၣ်အီၤတၢ်လၤတၢ်ကပီၤလီၤ. အဃိသတးဒီး ထံဖိကီၢ်ဖိသ့ၣ်တဖၣ်တ့ဝဲဒၣ်တၢ်ဂီၤအါမး, တနီၤနီၤဆိကမိၣ်လၢတၢ်သူၣ်ခုသးခုန့ၣ် ကမ့ၢ်ဝဲဒၣ် မုၢ်လီၤနုာ်အဆၢကတီၢ် ထိၣ်ဖိလံၣ်ဖိယုၢ်ဝ့ၤဝီၤတၢၢ်ဝ့ၤဝီၤလၢမုၢ်ကပိာ်လိၤ နကွၢ်ဘျီဃီဘၣ်မနုၤလဲၣ် နသးခု. တနီၤနီၤန့ၣ်တဲဝဲဒၣ်ဒ်လဲၣ်န့ၣ် တ့ဝဲဒၣ်ကစၢၢ်ကလိအဂီၢ်ဖိ, ကစၢၢ်ကလိနကွၢ်ဘျီဃီ နသးခု တၢ်သူၣ်ခုသးခု တၢ်သူၣ်မံသးမံနီၤ. တနီၤနီၤနီၤ တ့ဝဲဒၣ် ပှၤဘူၣ်ထီၣ်ဘါယွၤအီၤ နဘူၣ်ထီၣ်ဘါယွၤဘျီဃီန့ၣ် နသူၣ်ခုသးခုလီၤ. တၢ်သူၣ်ခုသးခု တၢ်သူၣ်မုာ်သးမုာ် ဒီးမုၢ်နံၤလၢအဘၣ်လၢ စီၤပၤအဝဲဃုထၢဝဲဒၣ် တၢ်သူၣ်ခုသးခု တၢ်သူၣ်မံသးမံ တၢ်ဂီၤအဝဲန့ၣ်ဆၢကတီၢ် ပှၤကိးနီၢ်ဂၤဒဲးကမၢကမၣ်, ဘၣ်မနုၤအဃိစီၤပၤဘၣ်ဃုထၢတၢ်ဝဲအံၤလဲၣ်, ပှၤကိးနီၢ်ဂၤဒဲးကမၢကမၣ်, ဘၣ်မနုၤအဃိသတးလဲၣ် ဖဲပှၤကွၢ်ဝဲဒၣ် တၢ်ဂီၤ, ပှၤတ့ဝဲဒၣ်တၢ်ဂီၤဆၢကတီၢ်န့ၣ် ထံၣ်ဘၣ်ဝဲဒၣ် ထံလီၢ်တကၤ, ခီမ့ၢ် waterfall, ရေတံခွန်, ဒီးထံအဝဲန့ၣ်လီၢ်န့ၣ် တလီၢ်ကညီကညီဘၣ် အတၢ်လီၢ်န့ၣ်ဆူၣ်ဒၣ်ဒဲးန့ၣ် လၢအဖီလာ်သ့ၣ်အိၣ်ဝၣ်အိၣ်လၢၢ်အိၣ်လ့အိၣ်န့ၣ် ဘၣ်ဘျီဃီန့ၣ် လၢၢ်သ့ၣ်တဖၣ်ဘၣ်မနုၤလဲၣ် သ့ၣ်ဖးဖဲန့ၣ်, ဟးဂီၤဖဲန့ၣ်ထံၣ်ဝဲဒၣ် ဒီးလၢ သ့ၣ်တဖၣ်အခံစ့ၢ်ကီး ခီဖျိလၢကလံၤအူအဃိသတးဒီး သ့ၣ်မုၢ်ဝၣ်ဘိသ့ၣ်တဖၣ်တအိၣ်ဘျၢဘျၢလၢၤဘၣ်. သ့ၣ်မုၢ်ဝၣ်ဘိသ့ၣ်တဖၣ်န့ၣ် ဒ်သိးကလံၤအူအသိး အိၣ်လၢန့ၣ် အိၣ်လၢအံၤ, တကးဒံးဘၣ်ဆၣ်ဖိကီၢ်ဖိသ့ၣ်တဖၣ်တၢၢ်ဝ့ၤဝီၤသးဖဲန့ၣ်, နကွၢ်န့ၣ် နမဲာ်ဆှၢတဘျီဃီလီၤ. နကွၢ်န့ၣ် နသးတမုာ်ဘၣ်. နကွၢ်တဘျီဃီန့ၣ် နထံၣ်အီၤန့ၣ် တၢ်တခါအံၤတၢ်ဂီၤလီၤဂာ်ဒ်လဲၣ်, တလီၤဂာ်လၢတၢ်သူၣ်မံသးမံအတၢ်ဂီၤဘၣ်. ဘၣ်ဆၣ်ဒီးတၢ်လီၤဆီတခါန့ၣ် ဖဲထံလီၢ်ဆူအညါပူၤ အကိးညါပူၤန့ၣ် အိၣ်ဝဲဒၣ်လၢၢ်ဖိတဖျၢၣ်, ဒီးလၢၢ်ဖိတဖျၢၣ်အဖီခိၣ်န့ၣ် အိၣ်ဝဲဒၣ် ထိၣ်ဖိတဘ့ၣ်အိၣ်ဒီးအသွံန့ၣ်လီၤ. အဃိသတးဒီး စီၤပၤန့ၣ်တဲဝဲဒၣ် ပမ့ၢ်ဘၣ်ကွၢ်တၢ်အဝဲအံၤန့ၣ် ပထံၣ်သ့ဝဲဒၣ်လီၤ. ဘၣ်မနုၤအဃိယဃုထၢဝဲဒၣ် တၢ်ဂီၤတဘ့ၣ်အံၤလဲၣ်. ပဘၣ်နၢ်ပၢၢ်လၢပတၢ်အိၣ်မူပူၤန့ၣ် တၢ်မုာ်တၢ်ခုၣ်နီၢ်နီၢ်န့ၣ် လၢဟီၣ်ခိၣ်န့ၣ်တအိၣ်ဘၣ်. တၢ်မုာ်တၢ်ခုၣ်နီၢ်နီၢ်န့ၣ် မ့ၢ်ဒၣ်လၢသးညါပူၤလီၤ. ထိၣ်ဖိ လဲၤဆီလီၤအသွံ လၢထံလီၢ်ဆူအဖီလာ် ကလံၤအူလပီဒိၣ် ဘၣ်ဆၣ်ထိၣ်ဖိအဝဲန့ၣ် ပှဲၤဒီးတၢ်သူၣ်မံသးမံ တၢ်သူၣ်ခုသးခု တပျံၤတၢ်ဘၣ်. အဃိသတးဒီးယဃုထၢဝဲဒၣ် တၢ်ဂီၤတဘ့ၣ်အံၤ, ဒီးယနၢ်ပၢၢ်လၢအဝဲန့ၣ်မ့ၢ်ဝဲဒၣ် တၢ်ခုၣ်တၢ်မုာ်အပနီၣ်နီၢ်နီၢ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ဖဲကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်အဆၢကတီၢ်န့ၣ် ပှၤဘၣ်ကီဘၣ်ခဲခဲလၢာ်လီၤ. ပှၤဘၣ်ယိၣ်ဘၣ်ဘှီတၢ်ခဲလၢာ်လီၤ. စီၤပၤဟ့ရိာ်ခးလီၤအကလုၢ်, ခံနံၣ်အဖီလာ်ပိာ်ခွါဖိ ဘၣ်တၢ်မၤသံအီၤခဲလၢာ်လီၤ. မိၢ်သ့ၣ်တဖၣ်အမဲာ်ထံဘၣ်ယွၤလီၤ. ဒ်န့ၣ်အသိးနၤယၤခဲအံၤ ပတုၤလၢလါ December Christmas လၢပဂီၢ် တၢ်သူၣ်ခုသးခုအိၣ်လၢလဲၣ်. ပမ့ၢ်ကွၢ်ဟီၣ်ခိၣ်တၢ်သူၣ်ခုသးခုတအိၣ်, တၢ်ဒုးတၢ်ယၤ တၢ်ကွၢ်ဆၢၣ်မဲာ် တၢ်သံတၢ်ပှၢ်, ဘၣ်ဆၣ်နီၢ်နီၢ်တခီန့ၣ် တၢ်သူၣ်ခုသးခု တၢ်သူၣ်မံသးမံနီၢ်နီၢ်န့ၣ် ပန့ၢ်ဘၣ်သ့ခီဖျိလၢ ကစၢ်ယ့ၣ်ၡူးခရံာ်ဖဲအိၣ်လၢပသးညါပူၤလီၤ. အဃိသတးဒီးတၢ်ဂ့ၢ်တၢတဘီလၢပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးန့ၣ်, ယွၤလၢအဟ့ၣ်ပှၤတၢ်သူၣ်မံသးမံတဂၤ ဟဲအိၣ်ဖျဲၣ်လၢတၢ်ကီတၢ်ခဲအပူၤန့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ပန့ၢ်ဘၣ်က့ၤ တၢ်သူၣ်မံသးမံ တၢ်သူၣ်ခုသးခု သ့ဒၣ်ဖဲလၢပတူၢ်လိာ်ကစၢ်ယ့ၣ်ၡူးခရံာ်လၢပသးညါပူၤမး ပအိၣ်ဒီးတၢ်သူၣ်မံသးမံသ့ဝဲဒၣ်လီၤ. ပမ့ၢ်ကွၢ်လၢပဘၢၣ်ကဝီၤန့ၣ် တၢ်သူၣ်မံသးမံတအိၣ်ဘၣ်. ပမ့ၢ်ကွၢ်လၢပဘၢၣ်ကဝီၤန့ၣ် အိၣ်ဒၣ်ထဲတၢ်ဒုးတၢ်ယၤ အိၣ်ဒၣ်ထဲတၢ်လီၤဆှုလီၤပလ့ၤ အိၣ်ဒၣ်ထဲတၢ်ဘၣ်ယိၣ်ဘၣ်ဘီလၢ် ထဲတမံၤ ကစၢ်ယ့ၣ်ၡူးခရံာ် မ့ၢ်အိၣ်ဖျဲၣ်လၢပသးညါပူၤ မ့ၢ်အိၣ်လၢပသးညါပူၤန့ၣ် ပန့ၢ်ဝဲဒၣ် တၢ်သူၣ်မံသးမံသ့ဝဲဒၣ်လီၤ. ဒီးတၢ်သူၣ်မံသးမံအဝဲန့ၣ် တမ့ၢ်ဝဲဒၣ်လၢ ပှၤကညီဟ့ၣ်ပှၤဘၣ်. တၢ်သူၣ်မံသးမံအဝဲန့ၣ် တမ့ၢ်ဝဲဒၣ်လၢ ဟီၣ်ခိၣ်ကတဲာ်ကတီၤန့ၢ်လၢပဂီၢ်ဘၣ်. မ့ၢ်ဒၣ် ယွၤလၢအမူဝဲတဂၤကတဲာ်ကတီၤတၢ်လၢပဂီၢ်စ့ၢ်ကီးန့ၣ်လီၤ. တၢ်ဂ့ၢ်ခံထံၣ်တထံၣ် ခရံာ်အိၣ်ဖျဲၣ်လၢနဂီၢ်မ့ၢ်ဒ်လဲၣ်. တၢ်ဂ့ၢ်ခံထံၣ်တထံၣ် ခရံာ်ကဟဲစိာ်တၢ်မုာ်တၢ်ခုၣ်ဖဲ တၢ်ပျံၤတၢ်ဖုးအဆၢကတီၢ်လီၤ. ခရံာ်ကဟဲစိာ်တၢ်မုာ်တၢ်ခုၣ်ဖဲ တၢ်ပျံၤတၢ်ဖုးအဆၢကတီၢ်လီၤ. ပမ့ၢ်ကွၢ်က့ၤ လံာ်လူၤကၣ်အဆၢဒိၣ် 2 အဆၢဖိ 10, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်ကစီၣ် လၢကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. ပသ့ၣ်ညါ ကလူးဟဲစိာ်တၢ်ကစီၣ်လၢစံးဝဲဒၣ် ပျံၤတၢ်တဂ့ၤ. ဘၣ်မနုၤအဃိ ကလူးတဲဝဲဒၣ် ပှၤကွၢ်သိဖိသ့ၣ်တဖၣ်လၢပျံၤတၢ်တဂ့ၤလဲၣ်. ပဘၣ်သ့ၣ်ညါလၢဘၣ်မနုၤလဲၣ်, အဝဲပျံၤတၢ်န့ၣ်, ပှၤလၢအပျံၤတၢ်န့ၣ် နဘၣ်တဲလၢ ဟ့ၣ် ပျံၤတၢ်တဂ့ၤ, ပဘၣ်ဟ့ၣ်ဂံၢ်ဘါအဝဲသ့ၣ်, ပကဘၣ်ဒုးသ့ၣ်နီၣ်ထီၣ်အဝဲသ့ၣ်, ပကဘၣ်ဒုးသ့ၣ်ညါအဝဲသ့ၣ်. အဃိသတးဒီး မူခိၣ်ကလူးသူဝဲဒၣ်တၢ်ကတိၤလၢပျံၤတၢ်တဂ့ၤ. အဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ဘၣ်မနုၤအဃိ အဝဲသ့ၣ်ဘၣ်ပျံၤတၢ်လဲၣ်. လၢပှၤကွၢ်သိသ့ၣ်တဖၣ်အတၢ်အိၣ်မူဘၣ်, ပမ့ၢ်ဘၣ်ကွၢ်န့ၣ် အဝဲသ့ၣ်န့ၣ်ဘၣ်တၢ်ပာ်အီၤဒ်မ့ၢ် ပှၤတကလုာ်လၢအပတီၢ်အဖုၣ်ကတၢၢ် ဖဲစိာ်ဆၢန့ၣ်ဆၢကတီၢ် လၢအဝဲသ့ၣ်အတၢ်အိၣ်မူပူၤန့ၣ် အဝဲသ့ၣ်န့ၢ်ဘၣ်တၢ်ခွဲးတၢ်ယာ် လၢကလဲၤဘူၣ်ထီၣ်ဘါယွၤတန့ၢ်ဘၣ်. လၢအဝဲသ့ၣ်အတၢ်အိၣ်မူပူၤန့ၣ် ဘၣ်အိၣ်မူဒၣ်လၢ တၢ်ခဲကျါ, ဘၣ်အိၣ်မူသကိးဒၣ်လၢ ဆၣ်ဖိကီၢ်ဖိအကျါ, ဘၣ်အိၣ်မူသကိးဒၣ်လၢ မုၢ်ခံးမုၢ်နၤလၢတၢ်တလၢတလီၢ်အပူၤလီၤ. တကးဒံးဘၣ် ခီဖျိလၢအဝဲသ့ၣ်ကွၢ်သိအဃိသတးဒီး သိဖိသ့ၣ်တဖၣ်မ့ၢ်ဟါမၢ် မ့တမ့ၢ် တၢ်ဒုးတၢ်ဃီၣ်မ့ၢ်ဟဲအီၣ်ဘၣ်သိဖိန့ၣ် အသိကစၢ်သ့ၣ်တဖၣ်ဘၣ်မနုၤလဲၣ်, ဟဲအီၣ်လီၤအပှ့ၤ, တကးဒံးဘၣ်ဟဲဒုးဝဲဒၣ်အဝဲသ့ၣ်လီၤ. အဃိသတးဒီး အဝဲသ့ၣ်စ့ၢ်ကီးန့ၣ် ပှဲၤဒီးတၢ်ပျံၤတၢ်ဖုးလီၤ. ဘၣ်မနုၤအဃိသတးလဲၣ်န့ၣ် လၢအဝဲသ့ၣ်အတၢ်အိၣ်မူပူၤန့ၣ် အဝဲသ့ၣ်တၢ်ကူၣ်ဘၣ်ကူၣ်သ့စ့ၢ်ကီးတမၤလိဘၣ်ဘၣ်. အဝဲသ့ၣ်တန့ၢ်ဘၣ်တၢ်ခွဲးတၢ်ယာ်ဒ်သိး ကအိၣ်သကိးအီၣ်သကိးဒ်ဒူၣ်ဖိထၢဖိအသိးဘၣ်. တကးဒံးဘၣ် သိမဲာ်တဲးလဲးမ့ၢ်ဟါမၢ်စ့ၢ်ကီးန့ၣ် တၢ်ပျံၤတၢ်ဖုးလီၤဘၣ်အဝဲသ့ၣ်ထီဘိလီၤ. အဃိသတးဒီး ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်န့ၣ် မူခိၣ်ကလူးလဲၤတဲဝဲဒၣ် ပှၤကွၢ်သိသ့ၣ်တဖၣ်လၢ ပျံၤတၢ်တဂ့ၤ. ဒီပုၢ်ဝဲၢ်သ့ၣ်ဧၢ, တၢ်စိတၢ်ကမီၤအခီပညီပသ့ၣ်ညါဒ်လဲၣ်. ပှၤကွဲးလံာ်တဂၤတဲဝဲဒၣ် တၢ်စိတၢ်ကမီၤအခီပညီန့ၣ် တအိၣ်ဒီးတၢ်ပျံၤတၢ်ဖုးဘၣ်. တၢ်တခါန့ၣ် အခီပညီဂ့ၢ်မနုၤညါနီၤ. ခီပညီန့ၣ် တၢ်စိတၢ်ကမီၤန့ၣ် ပဆိကမိၣ်လၢအိၣ်ဒီးတၢ်စုတၢ်ကဝဲၤမး ကအိၣ်ဒီးတၢ်စိတၢ်ကမီၤ, မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့မး တၢ်စိတၢ်ကမီၤ, မ့ၢ်အိၣ်ဒီးအလီၢ်အလၤမး အိၣ်ဒီးတၢ်စိတၢ်ကမီၤ so no, လံာ်စီဆှံန့ၣ်တတဲဝဲဒၣ်ဒံးဘၣ်. တၢ်စိတၢ်ကမီၤနီၢ်နီၢ်န့ၣ် မ့ၢ်ဝဲဒၣ် ပူၤဖျဲးဒီးတၢ်ပျံၤတၢ်ဖုးလီၤ. အဃိသတးဒီး ပမ့ၢ်ဘၣ်ကွၢ်န့ၣ် ပကထံၣ်သ့ဝဲဒၣ်လၢ ပှၤကွၢ်သိသ့ၣ်တဖၣ် အဝဲသ့ၣ်အိၣ်ဒီးတၢ်ပျံၤတၢ်ဖုး ဘၣ်ဆၣ်အကတၢၢ်ဖိန့ၣ် ဖဲအဝဲသ့ၣ်လဲၤထံၣ်ဝဲဒၣ် ဒီး ဖိသၣ်ဖိ နီၢ်မၤရံ စီၤယိၤသး အဝဲသ့ၣ်ထံၣ်တဘျီခီန့ၣ် တၢ်လၢအပျံၤဝဲဖုးဝဲဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်န့ၣ် အဝဲသ့ၣ်ပာ်တ့ၢ်ဝဲဒၣ်လဲၤဆူဝ့ၢ်ညါဘျီတဲဝဲဒၣ်ဒ်လဲၣ်, ယွၤလၢအအုၣ်က့ၤခီၣ်က့ၤပှၤတဂၤအိၣ်ဖျဲၣ်လံ. အဝဲသ့ၣ်တပျံၤလၢ အသိဖိအမဲာ်တဲးလဲးဖိသ့ၣ်တဖၣ်န့ၣ် တၢ်ဒုးတၢ်ယၤကဲအီၤန့ၣ်တပျံၤလၢၤဘၣ်. ဘၣ်ထွဲဒီး ကျိၣ်ဒိၣ်ကျိၣ်စ့ ကဟဲတဲအဝဲသ့ၣ်လၢ ဘၣ်မနုၤအဃိသုပာ်တ့ၢ် ဆၣ်ဖိကီၢ်ဖိဒီးသုဟးလဲၣ်, ပှၤကဒုးအိၣ်လိာ်လၢတပျံၤလၢၤဘၣ်. အဝဲန့ၣ်မ့ၢ်ဝဲဒၣ် တၢ်စိတၢ်ကမီၤလၢလၢပှဲၤပှဲၤ အိၣ်ဒီးအဝဲသ့ၣ်အဃိသတးဒီးတပျံၤတၢ်လၢၤဘၣ်. အဃိသတးဒီးတၢ်ဂ့ၢ်ခံဘီတဘီ ဖဲပပျံၤတၢ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်ဒ်သိး ကဒုးပူၤဖျဲးထီၣ်ကွံာ်လၢပှၤလၢ တၢ်ပျံၤတၢ်ဖုးလၢပတၢ်အိၣ်မူအပူၤန့ၣ်လီၤ. အဝဲန့ၣ်မ့ၢ်ဒၣ်သးတမံၤလၢခရံာ်အိၣ်ဖျဲၣ်အသးမံနုာ်လၢပပူၤန့ၣ် တၢ်ပျံၤတၢ်ဖုးတအိၣ်ဝဲဒၣ်လီၤန့ၣ် ပနၢ်ပၢၢ်သ့ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်သၢဘီတဘီ လၢနဂီၢ်ခရံာ်အိၣ်ဖျဲၣ်မ့ၢ်ဒ်လဲၣ်. ကစၢ်ခရံာ်ဟဲစိာ်တၢ်ဘၣ်လီၢ်ဘၣ်စးဖဲ ခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်ဟဲက့ၤစိာ်တၢ်ဘၣ်လီၢ်ဘၣ်စးဖဲ ခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. ဘၣ်မနုၤအဃိသတးလဲၣ် ဖဲပမ့ၢ်ဘၣ်ကွၢ်ကစၢ်ယ့ၣ်ၡူးခရံာ် အနီၢ်ကစၢ်ဒၣ်ဝဲဘၣ်တၢ်ဟ့ၣ်အီၤတၢ်လီၢ်တၢ်ကျဲ လၢမ့ၢ်ဝဲဒၣ် ကျီၢ်အီၣ်ဆၣ်အလီၢ် တကးဒံးဘၣ် ဘၣ်တၢ်ပာ်မံလီၤအီၤလၢ ကျီၢ်အီၣ်ဆၣ်အလီၢ် ပဝဲကိးနီၢ်ဂၤဒဲး ပမ့ၢ်တဲဒ်လဲၣ်ဒ်လဲၣ်န့ၣ် စိၤဖဲန့ၣ်အဆၢကတီၢ်န့ၣ် ကျီၢ်ဘၣ်တၢ်ပာ်အီၤလီၢ်န့ၣ် တမ့ၢ်တၢ်လီၢ်ကဆှဲကဆှီ ဒ်ပအိၣ်ဘၣ်လၢဟံၣ်ပူၤဃီပူၤဘၣ်. ဒီးမ့မ့ၢ်ဆၣ်ဖိကီၢ်ဖိအဃိသတးဒီး ဘၣ်တၢ်ပာ်အီၤပတီၢ်ဖုၣ် တမ့ၢ်တၢ်စီတၢ်ဆှံအလီၢ်ဘၣ်. တမ့ၢ် မ့ၢ်ဒၣ်တၢ်ဖိတၢ်ဃၣ်အလီၢ် တမ့ၢ်ပှၤကညီအိၣ်အလီၢ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယ့ၣ်ၡူးခရံာ် လဲၤအိၣ်ဖျဲၣ်ထီၣ်ဖဲန့ၣ်အဃိသတးဒီး ပထံၣ်ဘၣ်လၢ တၢ်လီၢ်လၢတဃံတလၤ, တၢ်လီၢ်လၢတလီၤအဲၣ်လီၤကွံ, တၢ်လီၢ်လၢဘၣ်တၢ်ပာ်အီၤလၢမ့ၢ်ဝဲဒၣ် တၢ်တစီတဆှံ တၢ်နၢသူၣ်နၢဖ့အလီၢ်န့ၣ် ကဲထီၣ်ဝဲဒၣ်တၢ်ဃံတၢ်လၤ, ကဲထီၣ်ဝဲဒၣ်တၢ်နၢမူနၢဆှီ, ကဲထီၣ်ဝဲဒၣ်တၢ်သူၣ်လီသးကွံအလီၢ်, ကဲထီၣ်ဝဲဒၣ်တၢ်လီၢ်တခါလၢ ဘၣ်တၢ်ပာ်မၤလၤမၤကပီၤအီၤလီၤ. ကစၢ်ယ့ၣ်ၡူးခရံာ် အိၣ်ဖျဲၣ်လၢကျီၢ်အီၣ်ဆၣ်လီၢ်အဃိသတးဒီး လၢသရိာ်ပူၤန့ၣ် မ့ၢ်တုၤလၢလါ December န့ၣ် ပထံၣ်မနုၤလဲၣ်. ပထံၣ်ဘၣ် ကျီၢ်လၢမ့ၢ်ကျီၢ်အီၣ်ဆၣ်အကျီၢ်လီၤ. နံၤအဂၤန့ၣ် မတၤမးတလဲၤပာ်ထီၣ်ကျီၢ်အီၣ်ဆၣ်ကျီၢ်လၢတၢ်ဘါသရိာ်နီတဂၤဘၣ်. ဘၣ်မနုၤအဃိသတးလဲၣ် မ့တမ့ၢ် ပကဘၣ်ပာ်လၢတၢ်ဘါယွၤသရိာ်အလီၢ်န့ၣ်, ဘၣ်ဆၣ်ခီဖျိလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ်အဃိသတးဒီး တၢ်လၢအတဂ့ၤတဝါ ပှၤဟီၣ်ခိၣ်ဖိနၢ်ပၢၢ်လၢတဂ့ၤတဝါတစီတဆှံ တဂ့ၤတဘၣ်န့ၣ် ခီဖျိလၢကစၢ်ယ့ၣ်ၡူးခရံာ်အဃိ ဂ့ၤဝဲဘၣ်ဝဲ ဘၣ်လီၢ်ဘၣ်စးဝဲဒၣ် သံဝဲလၤဝဲလၢယွၤဒီးပှၤကညီအမဲာ်ညါန့ၣ်လီၤ. ပှၤကွဲးလံာ်တဂၤစံးဝဲဒၣ်ဒ်လဲၣ်, ပှၤထူစံာ်ဖိတဂၤန့ၣ် အဝဲယိးဝဲဒၣ်ထံဝဲဒၣ်လီၤ. ဒီးထံန့ၣ် ယိးဝဲဒၣ်လၢနီၢ်ယိာ်ဘိ လၢအမဲာ်ညါသပၢၤတဖျၢၣ်, လၢအလီၢ်ခံသပၢၤတဖျၢၣ်လီၤ. ကိးနံၤကိးနံၤအနီၢ်ကစၢ်ဒၣ်ဝဲယိးဝဲဒၣ်ထံသပၢၤ, မၤပှဲၤထံ, သူဝဲဒၣ်ထံလီၤ. ဘၣ်ဆၣ်ဒီးတၢ်လီၤဆီတခါလၢ သပၢၤခံဖျၢၣ်အတၢ်အိၣ်သးန့ၣ် တဒ်သိးသိးဘၣ်. သပၢၤလၢအမဲာ်ညါတဖျၢၣ်တခီန့ၣ် ပမ့ၢ်ဘၣ်တဲန့ၣ် မ့ၢ်သပၢၤလၢအလၢအပှဲၤ အခီပညီန့ၣ် နကွၢ်ဃံလၤဖဲန့ၣ် တထံၣ်ဝဲဒၣ် အပူၤဖျိ အခိၣ်ပီၣ်အနါပီၣ်တအိၣ်ဘၣ်. မ့မ့ၢ်သပၢၤလၢအလီၢ်ခံတဖျၢၣ်အံၤန့ၣ် အပူၤဖျိအိၣ်ခံပူၤ, တကးဒံးဘၣ် ပမ့ၢ်ဘၣ်ကွၢ်သပၢၤစ့ၢ်ကီး အခိၣ်ပီၣ် အဃိသတးဒီး မ့ၢ်ဟဲက့ၤဝံဝဲဒၣ်ထံန့ၣ် လၢအမဲာ်ညါထံသပၢၤတဖျၢၣ်ဒုးထံပှဲၤထီဘိလီၤ. မ့မ့ၢ်သပၢၤလၢအလီၢ်ခံတဖျၢၣ်န့ၣ် ထံတပှဲၤဘၣ်. ဖဲန့ၣ်ဆၢကတီၢ်န့ၣ် လၢအလီၢ်ခံထံသပၢၤဖိန့ၣ် တဲဝဲဒၣ်အကစၢ်, ကစၢ်ဧၢ, ယဲယမ့ၢ်ထံသပၢၤတဖျၢၣ်လၢ အိၣ်ဒီးအပူၤ, ဒီးတကးဒံးဘၣ် အခိၣ်ပီးအနါပီး, နမ့ၢ်ဝံယၤန့ၣ် ယမ့ၢ်က့ၤတုၤလၢရှ့န့ၣ် ထံအိၣ်တ့ၢ်ဒၣ်တဝးလီၤ. မ့မ့ၢ်သပၢၤလၢအမဲာ်ညါတဖျၢၣ်န့ၣ် ထံအိၣ်ပှဲၤထီဘိလီၤ. အဃိသတးဒီးယကွၢ်လီၤက့ၤယသးန့ၣ် ယတကဲဘျုးလၢနဂီၢ်ဘၣ်. သပၢၤလၢအမဲာ်ညါတဖျၢၣ်န့ၣ် ကဲဘျုးလၢနဂီၢ်ဒိၣ်နီၢ်မးလီၤကစၢ်ဧၢ. ဖဲန့ၣ်ဆၢကတီၢ်န့ၣ် ပှၤထူစံာ်ဖိ ကွၢ်လီၤသပၢၤဝဲန့ၣ်ဒီးတဲဝဲဒၣ်လၢ သပၢၤဖိဧၢ, ကွၢ်လီၤက့ၤနလီၢ်ခံ မ့ၢ်နထံၣ်မနုၤလဲၣ်. ဖဲသပၢၤဖိကွၢ်လီၤက့ၤအလီၢ်ခံန့ၣ် ခီဖျိလၢ သပၢၤဝဲန့ၣ် အခိၣ်ပီးဖဲန့ၣ် အပူၤအိၣ်ဖဲန့ၣ်အဃိသတးဒီး ဖဲဘၣ်တၢ်ဝံယိာ်ဆၢကတီၢ်န့ၣ် ထံသ့ၣ်တဖၣ်လီၤဂာ်ဝဲဒၣ်လီၤ. ဘၣ်ဆၣ်ဖဲထံလီၤဂာ်အလီၢ်န့ၣ် သပၢၤဖိထံၣ်ဝဲဒၣ် တၢ်မုၢ်တၢ်ဘိသ့ၣ်တဖၣ် ဖီထီၣ်ဝဲဒၣ်ဃံလၤဝဲဒၣ်လီၤ. အဃိသတးဒီး တၢ်ကွဲးဖိဝဲန့ၣ် ဒုးသ့ၣ်နီၣ်ထီၣ်က့ၤပှၤ ဖဲကစၢ်ယ့ၣ်ၡူးခရံာ်အိၣ်ဖျဲၣ်လၢနွားတဲကုၢ်အပူၤအဆၢကတီၢ်န့ၣ် ပှၤကညီမးတမံဘၣ်, ဘၣ်ဆၣ်သနာ်က့ဒီး ခီဖျိလၢကစၢ်ယ့ၣ်ၡူးခရံာ်အဃိသတးဒီး နွားတဲကုၢ်အဝဲန့ၣ် ကျီၢ်အီၣ်ဆၣ်လီၤဝဲန့ၣ်န့ၣ် ဃံလၤဝဲ ပှဲၤဒီးတၢ်ဆိၣ်ဂ့ၤ တၢ်စီတၢ်ဆှံအလီၢ်စ့ၢ်ကီးန့ၣ်လီၤ. အဃိသတးဒီးသပၢၤဖိစ့ၢ်ကီး အနီၢ်ကစၢ်ဒၣ်ဝဲမ့ၢ်ထံၣ်လီၤအသးလၢ ယတသ့တဘၣ်, ယနီၢ်ကစၢ်ဒၣ်ဝဲ, ယမဲာ်ပီး, ယခိၣ်ပီး, ယနါပီး, နသူယၤတန့ၢ်လၢပျၢ်လံ, ဘၣ်ဆၣ်သနာ်က့ဒီး လၢကစၢ်ယွၤအဂီၢ်န့ၣ် ကဲဘျုးဝဲဒၣ် ခီဖျိလၢကစၢ်ယွၤသူအီၤအဃိစ့ၢ်ကီးန့ၣ်လီၤ. အဝဲန့ၣ်မ့ၢ် Christmas အတၢ်ဒုးသ့ၣ်နီၣ်ထီၣ်က့ၤပှၤလၢပတၢ်အိၣ်မူပူၤ, တဘျီတခီၣ် ပထံၣ်စံၣ်လီၤပသး, တဘျီတခီၣ်ပကွၢ်လီၤပသးန့ၣ် ပတၢ်အိၣ်မူန့ၣ် တလီၤဂာ်ဒီးပှၤအဂၤဘၣ်. ဘၣ်ဆၣ်သနာ်က့ ပမ့ၢ်ပှၤသ့ၣ်တဖၣ်လၢကစၢ်ယွၤသူပှၤ ကဲဘျုးလၢပတၢ်အိၣ်မူပူၤလီၤ. ဖဲ Cecilia သးဝံၣ်တၢ်သ့ဒ်ယတသ့ၣ်ညါနီတဘျီဘၣ်. ဖဲ Cecilia သးဝံၣ်တၢ်ယဆိကမိၣ်ဒီး အီ ဖဲ Cecilia ဒုးမ့ၢ်သးဝံၣ်တၢ်ဒုး ကသးဝံၣ်တၢ်တဘျီခံဘျီကသၢ, အတၢ်သးဝံၣ်ဖိကအိၣ်ဒၣ်ခံယုၢ်သၢယုၢ်ကဖီကသၢနီၤ. ဘၣ်ဆၣ်ဒီး ဖဲ Cecilia ဟးသးဝံၣ်သကုၤ Zoom သ့ၣ်တဖၣ်ယကွၢ် ဒ်လဲၣ်ခီလဲၣ် ဖဲ Cecilia တဂၤ အဝဲအနီၢ်ကစၢ်ဒၣ်ဝဲအသးအနံၣ်လါမ့ၢ်ဂ့ၤ, အတၢ်အိၣ်သးအဖီခိၣ်, အဝဲဖဲ Cecilia ဟဲဟးတုၤလၢယအိၣ်, အနီၢ်ကစၢ်ဒၣ်ဝဲ အခိၣ်ဝါ, အနီၢ်ကစၢ်ဒၣ်ဝဲ တၢ်အီၣ်အီၣ် ဆူၣ်ဆူၣ်ကိၢ်ကိၢ်တညီ, အနီၢ်ကစၢ်ဒၣ်ဝဲကဟးတညီ, ဘၣ်ဆၣ်သနာ်က့ဒီး ယဲယနီၢ်ကစၢ်ဒၣ်ဝဲယအိၣ်ဆူၣ်နၤန့ၣ်အဝဲ, ယဲယနီၢ်ကစၢ်ဒၣ်ယမၤသ့နၤန့ၣ်အဝဲ, ဘၣ်ဆၣ်ယထီၣ် Zoom သ့ဒၣ်တဘျီ, အဝဲထီၣ်ဝဲဒၣ် Zoom ကအိၣ်ဝဲဒၣ်လၢအဘျီ 20 30 တကးဒံးဘၣ်, ဘၣ်သးဝံၣ်တၢ်, ပှၤမ့ၢ်ထံၣ်အီၤန့ၣ် ပှၤကိးနီၢ်ဂၤဒဲးသးတမံၤထီၣ်ဘးလၢကဘၣ်သးဝံၣ်တၢ်လီၤ. ဖဲ Cecilia မ့ၢ်စံးလီၤသးလၢယသးပှၢ်လံ, မ့ၢ်စံးလီၤသးလၢ ယနီၢ်ကစၢ်ဒၣ်ဝဲယကလုၢ်တမုာ်လၢပျၢ်လဲၣ်. ဘၣ်ဆၣ်သနာ်က့ဒီး ဒိသူလီၤသးအဃိသတးဒီး ဖဲ Zoom ညါပူၤန့ၣ် တၢ်သးဝံၣ်မ့ၢ်တသီၣ်သနာ်က့ ဖဲ Cecilia အတၢ်သးဝံၣ်ဖိမုာ်ဘၣ်ပှၤလီၤ. လၢပတၢ်အိၣ်မူပူၤန့ၣ် တဘျီတခီၣ် ပဆိကမိၣ်လၢ တသ့ပျၢ်လဲၣ်, တညီပျၢ်လဲၣ်. ဘၣ်ဆၣ်ဒီပုၢ်ဝဲၢ်သ့ၣ်ဧၢ, ပအဲၣ်ဒိးဟ့ၣ်ဂံၢ်ဘါလီၤက့ၤသကိးပသး, ခရံာ်ဟဲအိၣ်ဖျဲၣ်ထီၣ်လၢကျီၢ်အီၣ်ဆၣ်အလီၢ်, ဒ်သိးကျီၢ်အီၣ်ဆၣ်အလီၢ်န့ၣ် ပှၤကသ့ၣ်ညါဝဲဒၣ် မ့ၢ်တၢ်အကါဒိၣ်လၢပဂီၢ်စ့ၢ်ကီးန့ၣ်လီၤ. ဖဲကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟဲအိၣ်ဖျဲၣ်လၢ နွားတဲကုၢ်ပူၤဝံၤလီၢ်ခံ မၤတၢ်သးခုအဆၢကတီၢ်န့ၣ်, လဲၤဝဲဒၣ်ဆူပှၤတၢ်ဒဲးဘးဖိအအိၣ်, လဲၤဝဲဒၣ်ဆူပှၤမဲာ်တထံၣ်တၢ်, ပှၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ပိာ်မုၣ်လၢအဟးဂီၤ, ပိာ်မုၣ်လၢအအၢအဲၣ်ဘၢတၢ်, ပှၤလၢဘၣ်တၢ်ပာ်ကွံာ်အီၤ, ပှၤလၢပှၤအဲၣ်အီၤတကဲ, ပှၤလၢပှၤတသူအီၤသ့ၣ်တဖၣ်န့ၣ်, လၢကစၢ်ယ့ၣ်ၡူးခရံာ်အဂီၢ်န့ၣ် မ့ၢ်တၢ်လၢအကါဒိၣ်, ဒီးမ့ၢ်တၢ်လၢကစၢ်ယွၤသူအီၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, လါ December န့ၣ် ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်မၤဃူမၤဖိးက့ၤ တၢ်လၢအတဘၣ်လီၢ်ဘၣ်စးသ့ၣ်တဖၣ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, လၢပတၢ်အိၣ်မူပူၤစ့ၢ်ကီး ဟံၣ်ဖိဃီဖိတၢ်ကီတၢ်ခဲ တၢ်တဘၣ်လိာ်ဖိးဒ့လိာ်အိၣ်, လၢပထံပကီၢ် တၢ်တဘၣ်လိာ်ဖိးဒ့လိာ်အိၣ်, လၢပတၢ်အိၣ်ဖှိၣ်ပူၤ တၢ်တဘၣ်လိာ်ဖိးဒ့လိာ်အိၣ်, လၢပပှၤကလုာ်ညါပူၤ တၢ်တဘၣ်လိာ်ဖိးဒ့လိာ်အိၣ်, ဘၣ်ဆၣ်ဒီးတၢ်သ့ၣ်တဖၣ်န့ၣ်မ့ၢ်မ့ၢ်လၢခရံာ်အိၣ်ဖျဲၣ်ထီၣ်နီၢ်နီၢ်, ခရံာ်အိၣ်ဖျဲၣ်အတၢ်မ့ၢ်တၢ်နီၢ်နီၢ် ပမ့ၢ်သ့ၣ်ညါသၢပျၢၢ်န့ၣ်, လၢပဂီၢ်န့ၣ် တၢ်ခဲလၢာ် ဘၣ်ဘျီးဘၣ်ဒါသ့ဝဲဒၣ်လီၤ. တကးဒံးဘၣ် ကစၢ်ယွၤဆိၣ်ဂ့ၤဒီးသူလၢ်အါထီၣ်ပှၤလၢပတၢ်အိၣ်မူန့ၣ် ပနၢ်ပၢၢ်သ့ဝဲဒၣ်စ့ၢ်ကီးန့ၣ်လီၤ. လွံၢ်ဘီတဘီ ခီဖျိလၢဖဲခရံာ်အိၣ်ဖျဲၣ်အဆၢကတီၢ် လၢနီၢ်ဂီၢ်ခရံာ်အိၣ်ဖျဲၣ်မ့ၢ်ဒ်လဲၣ်. လွံၢ်ဘီတဘီလၢအဒုးသ့ၣ်နီၣ်ထီၣ်က့ၤပှၤန့ၣ်, ခရံာ်ကစၢ်ဟဲမၤထူၣ်ဖျဲးထီၣ်ပှၤလၢနီၢ်ခိဒီးနီၢ်သးန့ၣ်လီၤ. ဘၣ်မနုၤအဃိသတးလဲၣ်, ပမ့ၢ်ကွၢ်က့ၤလၢအဆၢဖိ 11 န့ၣ်စံးဝဲဒၣ်, အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. လံာ်စီဆှံတဲဝဲဒၣ်, မူခိၣ်ကလူးဒုးသ့ၣ်နီၣ်ထီၣ်က့ၤဝဲဒၣ် ပှၤအုၣ်က့ၤခီၣ်က့ၤတၢ်လီၤ. ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်ထီၣ်န့ၣ် ဒ်သိးကဟဲအုၣ်က့ၤခီၣ်က့ၤပှၤလီၤ. ဘၣ်မနုၤအဃိသတးလဲၣ်, ဒ်သိးကဟဲအုၣ်က့ၤခီၣ်က့ၤပှၤ, ကဒုးထူၣ်ဖျဲးထီၣ်က့ၤပှၤလၢ တၢ်ဒဲးဘးအကုၢ်, ကဒုးထူၣ်ဖျဲးထီၣ်က့ၤပှၤလၢ တၢ်ပျံၤတၢ်ဖုးအလီၢ်, ဒုးထူၣ်ဖျဲးထီၣ်ကွံာ်ပှၤလၢ တၢ်မုၢ်လၢ်လၢာ်ဝဲအဆၢကတီၢ်, ဒုးထူၣ်ဖျဲးထီၣ်ကွံာ်ပှၤလၢ နီၢ်သးအတၢ်ကီတၢ်ခဲ အတၢ်ဘၣ်မုာ်ဘၣ်မးအဆၢကတီၢ်, ပကဘၣ်သ့ၣ်ညါစ့ၢ်ကီးဒ်န့ၣ်လီၤ. အခီပညီန့ၣ် ပမ့ၢ်ကွၢ်ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်, ဖဲအခီဝဲဝဲဒၣ်ကၤလံၤလါအဆၢကတီၢ်န့ၣ် ဒ်ပသ့ၣ်ညါအသိး လပီဟဲ, လပီဟဲတဘျီဃီန့ၣ်, လပီဒိတၢ်တဘျီဃီန့ၣ် အပျဲၢ်အဘီၣ်သ့ၣ်တဖၣ် ပျံၤတၢ်တဘျီ, ကစၢ်ယ့ၣ်ၡူးခရံာ်န့ၣ် အဝဲဒုးဝဲဒၣ်လပီသ့ၣ်တဖၣ်ဒီးအပျဲၢ်တဲဝဲဒၣ်ဒ်လဲၣ်, တၢ်သ့ၣ်တဖၣ်ဒိကနၣ်အကလုၢ်မးလဲၣ်. ကစၢ်ယ့ၣ်ၡူးခရံာ်န့ၣ် တမ့ၢ်ထဲလၢအမၤဘှ့ၣ်က့ၤလပီဘၣ်နီၤ, လပီဘၣ်ကနၣ်အကလုၢ်တခီလီၤ. ခီပညီန့ၣ် ယွၤလၢပဘါအီၤ Christmas ကစၢ်ယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်တဘျီညါအံၤ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် တမ့ၢ်ထဲလၢလပီ အဝဲမၤဘှ့ၣ်ဝံၤဒီးတတီၤဖိ လပီဟဲဒိၣ်ထီၣ်တမ့ၢ်ဘၣ်. လပီဘၣ်ကနၣ်အကလုၢ်, ကစၢ်ယ့ၣ်ၡူးခရံာ်မ့ၢ်တဲအိၣ်ဘှ့ၣ်န့ၣ်အိၣ်ဘှ့ၣ်, အိၣ်ဂၢၢ်န့ၣ်အိၣ်ဂၢၢ်, ဘၣ်ကနၣ်ဝဲဒၣ် ကစၢ်ယ့ၣ်ၡူးခရံာ်အကလုၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တမ့ၢ်ထဲလၢကစၢ်ယ့ၣ်ၡူးခရံာ်ဟဲဒီးနဲၣ်ပှၤလၢ တၢ်သူၣ်ခုသးခု, တၢ်မုာ်တၢ်ခုၣ်န့ၣ် မ့ၢ်မနုၤလဲၣ်တမ့ၢ်ဘၣ်. အနီၢ်ကစၢ်ဒၣ်ဝဲန့ၣ်မ့ၢ်ဝဲဒၣ် တၢ်သူၣ်ခုသးခု, တၢ်သူၣ်မံသးမံအကစၢ်စ့ၢ်ကီးန့ၣ်လီၤ. အဃိသတးဒီး မုၢ်တဟါညါအံၤန့ၣ် ပအဲၣ်ဒိးသံကွၢ်လီၤက့ၤပသးလၢပတၢ်အိၣ်မူပူၤန့ၣ်, လၢပဂီၢ်န့ၣ် ဘၣ်ထွဲဒီးကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် လၢနဂီၢ်န့ၣ်မ့ၢ်ဒ်လဲၣ်. လၢပဂီၢ်န့ၣ်မ့ၢ်ဒၣ်ဒ်သိးလၢညါခီလီၤဧါ. လၢပဂီၢ်န့ၣ် မ့ၢ်ဒၣ်ဒ် ခရံာ်အိၣ်ဖျဲၣ်ဒၣ်အိၣ်ဖျဲၣ်ဒၣ်အတၢ်လီၤ. 25 သီမ့ၢ်ဝံၤဒီးဘၣ်မနုၤလဲၣ်. ပကဘၣ်ကွၢ်ဆၢၣ်မဲာ်တၢ်ကဟဲယၤမနုၤလဲၣ်. ခဲကနံၣ်န့ၣ် 2026 န့ၣ် Donald Trump မၤတၢ်အဃိသတး ပဘၣ်ကွၢ်ဆၢၣ်မဲာ်မနုၤလဲၣ်. ပကအိၣ်ဒၣ်ထဲတၢ်ဘၣ်ယိၣ်ဘၣ်ဘီ, တၢ်ကီတၢ်ခဲ, တၢ်သူၣ်ပိၢ်သးဝး, တၢ်ပျံၤတၢ်ဖုးအဆၢကတီၢ်လီၤဧါ. ဒီပုၢ်ဝဲၢ်သ့ၣ်ဧၢ, ပမ့ၢ်ဘၣ်ကွၢ်က့ၤ ကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤ, ဒုးသ့ၣ်နီၣ်ထီၣ်က့ၤပှၤလၢတၢ်ဂ့ၢ်အါမး လၢမ့ၢ်ဝဲဒၣ် ဒ်သိးကဟဲစိာ်န့ၢ်ပှၤ peace တၢ်မုာ်တၢ်ခုၣ်, ဒ်သိးကဟဲစိာ်န့ၢ်ပှၤ hope တၢ်မုၢ်လၢ်, ဒ်သိးကဟဲစိာ်န့ၢ်ပှၤ deliverance တၢ်ထူၣ်ဖျဲးအဂီၢ်လီၤ. အဃိသတးဒီး ပဝဲနၤနၤယၤတုၤနၤအံၤဆၢထၢၣ်ညါလၢပဂီၢ်န့ၣ် Christmas န့ၣ်ဟ့ၣ်ပှၤ တၢ်မုာ်တၢ်ခုၣ်တၢ်သူၣ်ဖှံသးညီကစီဒီဧါ. မ့တမ့ၢ်ဒီး ထဲ Christmas 25 သီ ပသူၣ်ခုသးခု ပအီၣ်ပဆၣ်ပတၢၢ်ဝ့ၤဝီၤဒီး 26 သီ ပအိၣ်ဒီးတၢ်သူၣ်ပျံၤသးဖုးဧါ. မ့တမ့ၢ်ဒီး Christmas န့ၣ် ဟဲစိာ်န့ၢ်ပှၤတၢ်မုၢ်လၢ်လၢအမုာ်, အိၣ်ဒ်လဲၣ်ဒ်လဲၣ်ဂ့ၤ, တဂၤတနံၤန့ၣ် တၢ်ကွၢ်ဆၢၣ်မဲာ်အိၣ်သနာ်က့ တၢ်ကွၢ်ဆၢၣ်မဲာ်သ့ၣ်တဖၣ် ယကမၤနၢၤလီၤ. ခီဖျိလၢ Christmas ဒုးသ့ၣ်နီၣ်ထီၣ်က့ၤယၤ, ယွၤလၢဟ့ၣ်ပှၤတၢ်မုာ်တဂၤအိၣ်ဒီးယၤလီၤ. မ့ၢ်ပကကိးသတြီထီၣ်လၢကစၢ်ယွၤဟ့ၣ်ပှၤတၢ်မုၢ်လၢ်လၢအမုာ်အဃိသတးဒီး ပတလီၤဂာ်ဒ်ပှၤလၢအတၢ်မုၢ်လၢ်သံဒီးဘၣ်ယိၣ်ဘၣ်ဘီတၢ်ဧါ. မ့တမ့ၢ်ဒီး Christmas န့ၣ် မ့ၢ်လၢတၢ်ဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယ့ၣ်ၡူးခရံာ်ဒုးထူၣ်ဖျဲးထီၣ်ကွံာ်ပှၤ လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်သူၣ်ဒိၣ်သးဖျိးအပူၤဧါ. မ့တမ့ၢ်ဒီး ပကအိၣ်ဒၣ်ဒ်လၢဟီၣ်ခိၣ်တၢ်ထုဃၢ လၢတၢ်သူၣ်တသမူ တၢ်သူၣ်အၢသးသီ တၢ်ကွၢ်ဆၢၣ်မဲာ်အပူၤဧါ. နီၢ်နီၢ်တခီ Christmas န့ၣ် မ့ၢ်တၢ်တခါလၢဟ့ၣ်က့ၤပှၤ peace တၢ်သူၣ်မံသးမံ တၢ်သူၣ်ခုသးခု, hope တၢ်မုၢ်လၢ်လၢအမုာ်, deliverance ဒုးထူၣ်ဖျဲးထီၣ်ကွံာ်ပှၤလၢတၢ်ကီတၢ်ခဲအပူၤစ့ၢ်ကီးန့ၣ်လီၤ. မ့မ့ၢ်ဒ်န့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, Christmas အနီၢ်ကစၢ်ဒၣ်ဝဲဟ့ၣ်က့ၤပှၤ တၢ်သူၣ်မံသးမံ, ဟ့ၣ်က့ၤပှၤတၢ်သူၣ်ဒူသးဒူ, ဟ့ၣ်က့ၤပှၤတၢ်မၤမုာ်ထီၣ်က့ၤပှၤ, ဟ့ၣ်က့ၤပှၤတၢ်ထံၣ်လၢအကဆှီသ့ၣ်တဖၣ်လီၤ. ဘၣ်မနုၤအဃိသတးလဲၣ်န့ၣ် ဖဲရိမ့ၤပၢတၢ်အဆၢကတီၢ်န့ၣ် ပှၤဘၣ်ကီဘၣ်ခဲသနာ်က့ ခီဖျိလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်အဃိသတးဒီး ပှၤမၤကူသ့ၣ်တဖၣ်ဘၣ်မနုၤ သးခု သူၣ်ဖှံသးညီက့ၤဝဲဒၣ်ပှဲၤဒီးတၢ်စံးထီၣ်ပတြၢၤကစၢ်ယွၤ ပှၤကီၢ်ပသိသ့ၣ်တဖၣ် သးခုက့ၤပှဲၤဒီးတၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါလၢတၢ်သူၣ်ဖှံသးညီအပူၤစ့ၢ်ကီးန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, 2025 လၢပဂီၢ် Christmas န့ၣ် မ့ၢ်မၤသးဒ်လဲၣ်န့ၣ် မ်ပကဆိကမိၣ်လီၤက့ၤသကိးပသး, ဒီးပကစံးထီၣ်ပတြၢၤသုကစၢ်ခီဖျိလၢ Christmas အဃိသတးဒီးဘၣ်မနုၤလဲၣ်, ယအိၣ်ဒီးတၢ်သူၣ်မံသးမံ တၢ်သူၣ်ခုသးခုလံ, တၢ်သူၣ်ပျံၤသးဖုးတအိၣ်လၢၤဘၣ်. ဟီၣ်ခိၣ်မံသီၣ်ဝံၤသဲကလၤ, လၢတၢ်အိၣ်ဖှိၣ်ပူၤမံသီၣ်ဝံၤသဲကလၤ, လၢပဟံၣ်ညါပူၤမံသီၣ်ဝံၤသဲကလၤသနာ်က့ဒီး ယနီၢ်ကစၢ်ဒၣ်ဝဲန့ၣ် ယပှဲၤဒီးတၢ်သူၣ်မံသးမံလီၤဧါ. တကးဒံးဘၣ် ပမ့ၢ်ဘၣ်ကွၢ်လၢကီၢ်ဖုခီၣ်န့ၣ် ပှၤတဲဒ်လဲၣ်န့ၣ် မ့ၢ်တုၤလၢနံၣ်ထီၣ်သီန့ၣ် ယဲသ့ၣ်တဖၣ်, ပှၤပၢၤတၢ်သ့ၣ်တဖၣ် အမူဒါဒိၣ်ဒီး ဘၣ်မနုၤအဃိသတးလဲၣ်န့ၣ် မ့ၢ်တုၤလၢနံၣ်ထီၣ်သီ 31 သီပူၤကွံာ် 1 သီ January န့ၣ် ပှၤမၤသံလီၤပှၤသး အါဝဲဒၣ်အါမးအဃိလီၤ. ဘၣ်မနုၤအဃိသတးလဲၣ် တၢ်မုၢ်လၢ်လၢာ်လံ. ပှၤလၢအဲၣ်ဒိးမၤသံလီၤအသးန့ၣ် အဝဲအတၢ်မုၢ်လၢ်မ့ၢ်လၢာ်န့ၣ် အဝဲအိၣ်မူတကဲလၢၤ. အဃိသတးဒီး မ့ၢ်တုၤလၢလါ December 31 သီန့ၣ် ယပၣ်ကီၢ်န့ၣ် ပှၤဘၣ်ပလီၢ်ပဒီသးအါမး ခီဖျိလၢ သးတမံၤ အတၢ်မုၢ်လၢ်လၢာ်ဒီး အဲၣ်ဒိးမၤကတၢၢ်ကွံာ်အကျဲစ့ၢ်ကီးန့ၣ်လီၤ. မ့မ့ၢ်နၤနၤယၤယၤအီၤန့ၣ် ခီဖျိလၢ Christmas အဃိသတးဒီး ပကအိၣ်ဒီးတၢ်မုၢ်လၢ်လၢအမုာ်, 2026 အိၣ်, 2025 ယဘၣ်ဆိၣ်ဂ့ၤ, 2026 ယကဘၣ်ဆိၣ်ဂ့ၤအါန့ၢ်ဒ်အံၤလီၤနီၤ. ယကအိၣ်ဒီးဟံၣ်ဖးဒိၣ်တဖျၢၣ်ဒံး, ယကဒိးဘၣ်သိလ့ၣ်ဂ့ၤဂ့ၤဒံး, ယကအိၣ်ဒီးကျိၣ်စ့လၢအလၢအလီၢ်လၢယဒူၣ်ဖိထၢဖိအဂီၢ်လီၤ. တလိၣ်တၢ် သူၣ်အုးသးအုးလၢၤဘၣ် တၢ်မုၢ်လၢ်အမုၢ် Christmas ဟ့ၣ်ပှၤစ့ၢ်ကီးန့ၣ်လီၤ. ဒ်န့ၣ်အသိး Christmas ဟ့ၣ်ပှၤတၢ်ထူၣ်ဖျဲးလၢအစၢဃာ်ပှၤ တဘျီတခီၣ်န့ၣ် ပဆိကမိၣ်တၢ်စၢဃာ်ပှၤန့ၣ် ကမ့ၢ်ဒၣ် ပှၤပၢၤတၢ်ဖိ, ပၢၤကီၢ်ဖိ ပဒိၣ်ပပှၢ် ဟဲစၢဃာ်ပှၤ ထၢနုာ်ပှၤလၢကပူၤပူၤဧါ, တမ့ၢ်ဘၣ်. ပနီၢ်ကစၢ်ဒၣ်ဝဲပအိၣ်လၢဟံၣ်န့ၣ် ဘၣ်တၢ်စၢဃာ်ပှၤလၢတၢ်အါမးလီၤနီၤ. ဘၣ်တၢ်စၢဃာ်ပှၤလၢဘၣ်မနုၤ, တၢ်သူၣ်ဒိၣ်သးဖျိး အဝဲန့ၣ် ဘၣ်မ့ၢ်စၢဃာ်နၤ နအိၣ်တမုာ်ဘၣ်. နအီၣ်သနာ်က့န့ၣ် နအီၣ်တဝံၤဘၣ်. နမံသနာ်က့ နမံတန့ၢ်ဘၣ်. အဝဲန့ၣ်တၢ်စၢဃာ်တခါ. ဒ်န့ၣ်အသိး တၢ်မ့ၢ်စၢဃာ်ပှၤန့ၣ် ပပျၢ်ကွံာ်စ့ၢ်ကီး ပှၤတၢ်ဒဲးဘးတသ့ဘၣ်. နဖးဖျိလံာ်စီဆှံအဝီတဖၣ်အဂီၢ်, နသ့ၣ်ညါလံာ်စီဆှံထဲလဲၣ်ထဲလဲၣ်. တၢ်ထူၣ်ဖျဲးထီၣ်ကွံာ်လၢတၢ်ပျၢ်တၢ်ဒဲးဘး တၢ်စၢဃာ်တၢ်ကမၣ်မ့ၢ်အိၣ်ဘၣ်, နလဲၤဘါယွၤသနာ်က့ နသးတမုာ်ဘၣ်. နဖးလံာ်စီဆှံသနာ်က့ တမ့ၢ်တၢ်လၢဟ့ၣ်နၤတၢ်သူၣ်မံသးမံဘၣ်. အဃိသတးဒီးမုၢ်တဟါညါအံၤန့ၣ် ပအဲၣ်ဒိးဟ့ၣ်ဂံၢ်ဘါက့ၤ လၢနၤဒီးယၤအဂီၢ်န့ၣ် Christmas မ့ၢ်ဒ်လဲၣ်. မ့တမ့ၢ်ဒီး ပှၤခရံာ်ဖိအိၣ်တနီၤနီၤ, ခီဖျိလၢပကဲတၢ်အိၣ်ဖှိၣ်သရၣ်အဃိသတး ပပာ်သူၣ်ပာ်သး, ပှၤခရံာ်ဖိတနီၤန့ၣ် ဘၣ်တၢ်ကိးအီၤလၢ Christmas ခရံာ်ဖိ, တနံၤမးတဘျီဟဲဘါယွၤလၢလါ December, Christmas ခရံာ်ဖိအိၣ်တနီၤနီၤ. တနီၤနီၤန့ၣ်မ့ၢ်ဝဲဒၣ် နံၣ်ထီၣ်သီခရံာ်ဖိ, နံၣ်ထီၣ်သီမးဟဲဘါယွၤသူၣ်ဖှံသးညီကဲဝဲဒၣ်လီၤ. ဒီပုၢ်ဝဲၢ်သ့ၣ်ဧၢ, Christmas န့ၣ် တဝံၤထဲလၢကျိာ်အဆၣ်လီၤဘၣ်. ခီပညီန့ၣ် တမ့ၢ်ထဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒီး ဆံးဆံးဖိဘၣ်. ဘၣ်မနုၤလဲၣ်, Christmas အဝဲန့ၣ်ဘၣ်ဒိၣ်ထီၣ်, ကစၢ်ယ့ၣ်ၡူးခရံာ်ဒိၣ်ထီၣ်တသီတသီတုၤလၢမနုၤလဲၣ်, သ့ၣ်ဖျၢၣ်တုၤဆူညါလၢတဝံၤဘၣ်မနုၤလဲၣ်, မၤနၢၤတၢ်သ့ဒီး ဟ့ၣ်က့ၤပှၤတၢ်မုၢ်အထူအယိာ်လီၤ. ဒ်သိးတၢ်ထူၣ်ဖျဲးထီၣ်က့ၤလၢတၢ်မုၢ်အထူအယိာ်ကအိၣ်အဂီၢ်န့ၣ် ဘၣ်တၢ်စးထီၣ်အီၤလၢမနုၤလဲၣ်, Christmas န့ၣ်လီၤ. အဃိသတးဒီး Christmas လၢပဂီၢ်န့ၣ် မ့ၢ်ပနၢ်ပၢၢ်ဒ်လဲၣ်. မုၢ်တဟါညါအံၤ အဲၣ်ဒိးဟ့ၣ်ဂံၢ်ဘါက့ၤယွၤအပှၤမုၣ်ကိးနီၢ်ဂၤဒဲး, တၢ်ဘျုးဒိၣ်မး, Christmas အတၢ်သူၣ်ခုသးခု, Christmas အတၢ်မုၢ်လၢ်လၢအမုၢ်, Christmas လၢအတၢ်ဒုးထူၣ်ဖျဲးထီၣ်ကွံာ်ပှၤလၢတၢ်ကီတၢ်ခဲအပူၤန့ၣ်, မ်ကလီၤကဒုဘၣ်လၢပဝဲနၤယၤ ဟီၣ်ခိၣ် ပတၢ်အိၣ်ဖှိၣ် ဒူၣ်ဖိထၢဖိခဲလၢာ်အပူၤန့ၣ်န့ၣ်ဒၣ် ပတၢ်ဆၢဂ့ၤဆၢဝါလၢမုၢ်တဟါညါအံၤန့ၣ်လီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ.